1 မိၤၡ့ အဆၢဒိၣ် 9 အဆၢဖိ 1 တုၤလၢ 29. 1 ဒီးယွၤဆိၣ်ဂ့ၤစီၤနိအၤ, ဒီးအဖိခွါသ့ၣ်တဖၣ်, ဒီးစံးဘၣ်အီၤ, မ်သုသးထီၣ်ဒီးအါထီၣ်, ဒီးမၤပှဲၤထီၣ်ဟီၣ်ခိၣ်တက့ၢ်. 2 ဒီးတၢ်ပျံၤသု ဒီးတၢ်ပျုၢ်သုကအိၣ်လၢကယဲၢ်ဆၣ်ဖိကီၢ်ဖိအလိၤလၢဟီၣ်ခိၣ်ချၢ, ဒီးလၢကယဲၢ်ထိၣ်ဖိလံၣ်ဖိအလိၤလၢတဖၣ်ဖီ, ဒီးလၢကယဲၢ်တၢ်လၢအစွါလၢဟီၣ်ခိၣ်ချၢအလိၤ, ဒီးလၢကယဲၢ်ဒ့ၣ်ဧိၤညၣ်ဧိၤအလိၤလၢပီၣ်လဲၣ်ပူၤလီၤ. တၢ်ဟ့ၣ်လီၤအီၤလၢသုစုပူၤလီၤ. 3 ကယဲၢ်တၢ်ဂဲၤလၢအမူဝဲတမံၤလၢ်လၢ်န့ၣ် ကကဲထီၣ်တၢ်အီၣ်လၢသုဂီၢ်, ဒ်တၢ်မဲတၢ်မါအသံကစဲးအသိးန့ၣ်, ယဟ့ၣ်လီၤသုလၢတၢ်ခဲလၢာ်လီၤ. 4 မ့မ့ၢ်တၢ်ညၣ်အိၣ်ဒီးတၢ်မူ, ဒ်ပစံးတၢ်အသိး, အသွံၣ်န့ၣ် အီၣ်အီၤတဂ့ၤ. 5 ဒီးယကဃုသုသးသမူအသွံၣ်သပှၢ်တၢၢ်လီၤ. ယကဃုအီၤလၢကယဲၢ်ဆၣ်ဖိကီၢ်ဖိအစုပူၤ, ဒီးလၢကယဲၢ်ပှၤကညီအစုပူၤလီၤ. လၢကယဲၢ်ပှၤကညီအဒီပုၢ်ဝဲၢ်အစုပူၤတဂၤလၢ်လၢ်န့ၣ်, ယကဃုပှၤကညီအသးသမူလီၤ. 6 ပှၤလၢအလူလီၤပှၤကညီအသွံၣ်န့ၣ်, အသွံၣ်ကဘၣ်တၢ်လူလီၤအီၤလၢပှၤကညီအစုပူၤလီၤ. အဂ့ၢ်ဒ်အံၤ, တၢ်တ့လီၤပှၤကညီလၢယွၤအဂီၢ်လီၤ. 7 ဒီးသုဝဲသ့ၣ်တဖၣ်အံၤ သးထီၣ်ဒီးအါထီၣ်တက့ၢ်. ထီၣ်ဖိအါဂၤလၢဟီၣ်ခိၣ်ချၢ, ဒီးအါထီၣ်လၢအဖီခိၣ်တက့ၢ်. 8 ဒီးယွၤစံးဘၣ်စီၤနိအၤ, ဒီးအဖိခွါအိၣ်ဒီးအီၤ, ဒီးစံးဝဲဒၣ်, 9 ဒီးယဲဒၣ်အံၤ, ကွၢ်ကွၢ်, ယပာ်ယတၢ်အၢၣ်လီၤအီလီၤဒီးသု, ဒီးသုချံသုသးလၢသုလီၢ်ခံ, 10 ဒီးကယဲၢ်တၢ်သးအိၣ်ဒီးသုလၢထိၣ်ဖိလံၣ်ဖိ, လၢဆၣ်ဖိကီၢ်ဖိအဒၢ, ဒီးလၢကယဲၢ်ဆၣ်ဖိကီၢ်ဖိလၢဟီၣ်ခိၣ်ချၢသ့ၣ်တဖၣ်အကျါအိၣ်ဒီးသု, လၢကယဲၢ်တၢ်လၢအယူၢ်လီၤလၢကဘီပူၤ, ပၢၢ်လၢကယဲၢ်ဆၣ်ဖိကီၢ်ဖိလၢဟီၣ်ခိၣ်ချၢတမံၤလၢ်လၢ်လီၤ. 11 ဒီးယကပာ်ယတၢ်အၢၣ်လီၤအီလီၤဒီးသုလီၤ. ဒီးကယဲၢ်တၢ်ညၣ်တဘၣ်လၢၤဘၣ်တၢ်ဒီၣ်တဲာ်ကွံာ်အီၤလၢထံလုၢ်ဘၢတၢ်ဘၣ်ဒီး, ထံလုၢ်ဘၢတၢ်လၢအကမၤဟးဂီၤကွံာ်ဟီၣ်ခိၣ်အံၤ တအိၣ်ထီၣ်လၢၤဘၣ်လီၤ. 12 ဒီးယွၤစံးဝဲဒၣ်, ယတၢ်အၢၣ်လီၤအီလီၤအပနီၣ်လၢယအၢၣ်လီၤအီလီၤဒီးသု, ဒီးကယဲၢ်တၢ်သးလၢအအိၣ်ဒီးသုအစိၤစိၤအဃၣ်ဃၣ်န့ၣ်မ့ၢ်အအံၤ, 13 ယပာ်ယချံၣ်လၢတၢ်အၢၣ်အလိၤ, ဒီးကကဲထီၣ်တၢ်အၢၣ်လီၤအီလီၤအပနီၣ်လၢယအၢၣ်လီၤအီလီၤဒီးဟီၣ်ခိၣ်န့ၣ်လီၤ. 14 ဒီးတၢ်ကမၤအသးတုၤယဒုးထီၣ်တၢ်အၢၣ်လၢဟီၣ်ခိၣ်အဖီခိၣ်ဒီး, ချံၣ်န့ၣ်ကအိၣ်ဖျါလၢတၢ်အၢၣ်အလိၤလီၤ. 15 ဒီးယကသ့ၣ်နီၣ်ထီၣ်က့ၤ ယတၢ်အၢၣ်လီၤအီလီၤလၢယအၢၣ်လီၤအီလီၤဒီးသု, ဒီးကယဲၢ်တၢ်သးအိၣ်လၢကယဲၢ်တၢ်ညၣ်အကျါန့ၣ်လီၤ. ဒီးထံတကဲထီၣ်လၢၤဘၣ်ထံလုၢ်ဘၢတၢ် ဒ်သိးအကမၤဟးဂီၤကွံာ်ကယဲၢ်တၢ်ညၣ်န့ၣ်ဘၣ်. 16 ဒီးတၢ်လၢချံၣ်န့ၣ် ကအိၣ်လၢတၢ်အၢၣ်အလိၤ, ဒီးယကကွၢ်အီၤဒ်သိးယကသ့ၣ်နီၣ်ထီၣ်က့ၤ တၢ်အၢၣ်လီၤအီလီၤအထူအယိာ်လၢယွၤအၢၣ်လီၤအီလီၤ, ဒီးကယဲၢ်တၢ်သးလၢကယဲၢ်တၢ်ညၣ်အကျါလၢအအိၣ်လၢဟီၣ်ခိၣ်ချၢလီၤ. 17 ဒီးယွၤစံးဘၣ်စီၤနိအၤ, အဝဲအံၤမ့ၢ်တၢ်အၢၣ်လီၤအီလီၤလၢယအၢၣ်လီၤအီလီၤ ဒီးကယဲၢ်တၢ်ညၣ်လၢဟီၣ်ခိၣ်ချၢအပနီၣ်လီၤ. 18 ဒီးစီၤနိအၤအဖိခွါလၢအယူၢ်လီၤလၢကဘီပူၤန့ၣ် မ့ၢ်စီၤၡ့း, ဒီးစီၤဃၣ်, ဒီးစီၤယ့းဖ့းသးလီၤ. ဒီးစီၤဃၣ်မ့ၢ်စီၤကနၤဧၣ်အပၢ်လီၤ. 19 အဝဲသ့ၣ်တဖၣ်န့ၣ် မ့ၢ်စီၤနိအၤအဖိခွါသၢဂၤ, ဒီးဟီၣ်ခိၣ်ပှဲၤဒီးပှၤကညီသကုၤဆးဒးလၢအီၤလီၤ. 20 ဒီးစီၤနိအၤကဲထီၣ်ပှၤမၤဟီၣ်ခိၣ်ဒီးသူၣ်စပံးအလီၢ်လီၤ. 21 ဒီးအီစပံးထံ, ဒီးအီၣ်မုာ်ဝဲ, ဒီးအိၣ်ဘ့ၣ်ဆ့လၢ အဒဲပူၤလီၤ. 22 ဒီးစီၤကနၤဟးအပၢ်စီၤဃၣ်တဂၤ ထံၣ်ဘၣ်အပၢ်အိၣ်ဘ့ၣ်စ့ဒီးစံးဘၣ်အါ, ဒီပုၢ်ဝဲၢ်ခံဂၤအိၣ်ဝဲလၢခိလီၤ. 23 ဒီးစီၤဃ့ၣ်ဒီးစီၤယၤဖ့သးဟံးန့ၢ်ယၣ်တဘ့ၣ်, ဒီးပာ်ဝဲလၢအဖံဘၣ်ခိၣ်ခံဂၤလၢာ်, ဒီးလဲၤဂုာ်ခံ, ဒီးမၤဘံၣ်အပၢ်အိၣ်ဘ့ၣ်စ့, ဒီးဃးဒိၣ်ချၢအသးသတးဒီး တထံၣ်ဘၣ်အပၢ်အိၣ်ဘ့ၣ်စ့ဘၣ်လီၤ. 24 ဒီးစီၤနီၤအၤဖုသ့ၣ်နီၣ်ထီၣ်က့ၤလၢအစပံးထံဒီး တၢ်လၢအဖိသဒါမၤအီၤန့ၣ်သ့ၣ်ညါဝဲလီၤ. 25 ဒီးစံးဝဲဒၣ်, မ်စီၤကနၤဟးဘၣ်တၢ်ဆိၣ်အၢတက့ၢ်. ကကဲထီၣ်ကုၢ်တဖၣ်အကုၢ်လၢအဒီပုၢ်ဝဲၢ်အဂီၢ်လီၤ. ဒီးစံးဝဲဒၣ်, ယွၤ, စီၤစ့းအကစၢ်န့ၣ် မ်အဘၣ်တၢ်ဆိၣ်ဂ့ၤအီၤတက့ၢ်. ဒီးစီၤကနၤဟးကကဲထီၣ်အကုၢ်လီၤ. 27 ယွၤကမၤလဲၤထီၣ်စီၤယၤဖ့သးအလီၢ်, ဒီးကအိၣ်ဝဲဆိးဝဲလၢစီၤစ့းအဒဲတဖၣ်အပူၤ, ဒီးစီၤကနၤဟးကကဲထီၣ်အကုၢ်လီၤ. 28 ဒီးစီၤနိအၤအိၣ်ဝဲလၢထံလုၢ်ဘၢတၢ်အလီၢ်ခံ အနံၣ် 350 လီၤ. 29 ဒီးစီၤနိအၤအမုၢ်နံၤခဲလၢာ်မ့ၢ်အနံၣ် 950, ဒီးသံဝဲလီၤ.